စံးဘျုးသကိးကစၢ်ယွၤ လၢအတၢ်အဲၣ်ပှၤအဃိလီၤ. တနံၤန့ၣ် ဖဲလီၤသကိးဆူကစၢ်ယွၤအတၢ်လုၢ်လီၢ်, လၢတၢ်ဘူၣ်သကိးဘါသကိး, လၢတၢ်စံးထီၣ်ပတြၢၤမၤလၤမၤကပီၤယွၤ, ဒီးတကးဘၣ်လၢတၢ်ဟံးန့ၢ်သကိးသးအတၢ်ဂံၢ်တၢ်ဘါ တနံၤညါအံၤန့ၣ် ပဒုးနဲၣ်ဖျါထီၣ်ပန့ၢ်ပှၤခရံာ်ဖိလီၤ. ကစၢ်ယွၤကဘျုးကဖှိၣ်ခဲလၢာ် လၢတနံၤအံၤပတၢ်ဟဲ, လၢပတၢ်ရ့လိာ်မုာ်လိာ်, ကစၢ်ယွၤအသးစီဆှံကပၢၤပှၤ, လၢတၢ်ဟ့ၣ်ခီဟ့ၣ်နီၤလီၤပသးလၢကစၢ်ယွၤအကလုၢ်ကထါလၢတကတီၢ်အံၤန့ၣ်, ပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ, တၢ်ကူၣ်သ့တနီၤနီၤ, လၢပကလဲၤခီဖျိပမုၢ်နံၤဆူညါ လၢပကဒုးတူၢ်ခူပၢၢ်လၢသူၣ်လၢသးအဂီၢ်, အကတီၢ်အံၤ ကစၢ်ယွၤကပၢၤပှၤလၢသးစီဆှံ, လၢပတၢ်ဟ့ၣ်ခီဟ့ၣ်နီၤလီၤပသးလၢကစၢ်ယွၤအကလုၢ်ကထါတက့ၢ်. လံာ်ယိၤဟၣ်အဆၢဒိၣ် 15 အဆၢဖိ 16, သုဃုထၢလၢယၤတမ့ၢ်ဘၣ်, မ့ၢ်ယဃုထၢသုဒီးပာ်လီၤသု လၢသုကလဲၤဒီးသၣ်ထီၣ်ဝဲအါဖျၢၣ်, တၢ်သၣ်တကလုာ်လၢအအိၣ်ဆိးကျၢၤ, ဆိးကျၢၤလီၤ. သုဃုထၢယၤတမ့ၢ်ဘၣ်, မ့ၢ်ယဃုထၢသုဒီးပာ်လီၤသုလၢ သုကလဲၤဒီးသၣ်ထီၣ်. စီၤလံၤတီၤအံၤန့ၣ် မ့ၢ်ကစၢ်ယွၤတဲဘၣ် အပျဲၢ်အဘီၣ်ပှၤလၢစူၢ်က့ၤနာ်က့ၤအီၤ, ဒီးတနံၤန့ၣ်မ့ၢ်စံးဘၣ်တဲဘၣ်စ့ၢ်ကီး ပဝဲနၤယၤတဖၣ်, အဂ့ၢ်ဒ်အံၤ, ပမ့ၢ်ပှၤလၢစူၢ်က့ၤနာ်က့ၤတၢ်အဃိသတးဒီး ပမ့ၢ်ပှၤလၢကစၢ်ယွၤဃုထၢ, ကစၢ်ယွၤဃုထၢပှၤလီၤဆီ လၢအလၤအကပီၤအဂီၢ် လၢပကလဲၤဒီးသၣ်ထီၣ်စ့ၢ်ကီးလီၤ. သၣ်ထီၣ်အခီပညီ ကဲဘျုးကဲဖှိၣ် ကဲလၤကဲကပီၤ, အဃိန့ၣ် ပှၤခရံာ်ဖိပှၤလၢစူၢ်က့ၤနာ်က့ၤတၢ် ဖဲပလဲၤ ဖဲပအိၣ်န့ၣ် ပဘၣ်အိၣ်မူကဲဘျုး ကဲလၤကဲကပီၤလၢကစၢ်ယွၤအဂီၢ်. အဃိသတးကစၢ်ယ့ၣ်ၡူးခရံာ်ဒိလီၤပှၤလၢမနုၤလဲၣ်, သုမ့ၢ်ဟီၣ်ခိၣ်တၢ်ကပီၤ, ကဲဘျုးထီဘိလၢပှၤဟီၣ်ခိၣ်ဖိအဂီၢ်လီၤ. သုမ့ၢ်အံသၣ်, အံသၣ်ကဲဘျုးလၢပှၤဟီၣ်ခိၣ်ဖိအဂီၢ်ထီဘိလီၤ. ပှၤမ့ၢ်တပာ်သူၣ်ပာ်သးဘၣ်ဆၣ်, အံသၣ်တၢ်ကပီၤ ဟ့ၣ်ထီၣ်အတၢ်ကဲဘျုးထီဘိလၢတၢ်မူအသိး ကစၢ်ယ့ၣ်ၡူးခရံာ်အဲၣ်ဒိးဝဲဒၣ်လၢပကအိၣ်မူကဲဘျုးကဲလၤကဲကပီၤ လၢယွၤအဂီၢ်. အဃိတနံၤညါအံၤ တၢ်ဂ့ၢ်လၢပကဟ့ၣ်ဂံၢ်ဘါလိာ်ပသးန့ၣ် လဲၤဒီးသၣ်ထီၣ်, လဲၤဒီးသၣ်ထီၣ်. ဖဲလံာ်ယိၤဟၣ်အဆၢဒိၣ် 15 အဆၢဖိ 8 န့ၣ် တဲဝဲဒၣ်ဒ်အံၤ, လၢသုသၣ်ထီၣ်အါမးအဃိန့ၣ် ယပၢ်အလၤကပီၤကအိၣ်ဖျါထီၣ်, ဒီးသုကကဲထီၣ်ယပျဲၢ်ယဘီၣ်လီၤ. လၢပသၣ်ထီၣ်အဃိန့ၣ် ပၢ်အလၤကပီၤကအိၣ်ဖျါထီၣ် ပှၤကထံၣ်သုလၢမနုၤလဲၣ်, သုမ့ၢ်ယပျဲၢ်ယဘီၣ်လီၤ. အဃိသတးဒီး ဒ်သိးပကသၣ်ထီၣ်အဂီၢ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်ဒ်အံၤ, သုမ့ၢ်တအိၣ်ဘၣ်လၢယပူၤ, သုမ့ၢ်တအိၣ်ဘၣ်လၢယပူၤဘၣ်ဒီး သုသၣ်ထီၣ်တသ့ဘၣ်. ပှၤလၢအအိၣ်လၢယပူၤ, ယအိၣ်လၢအပူၤန့ၣ် သၣ်ထီၣ်ဝဲအါဖျၢၣ်လီၤ. အဃိသတးဒီပုၢ်ဝဲၢ်ခရံာ်ဖိလၢတၢ်အဲၣ်ခဲလၢာ်သ့ၣ်ဧၢ, ဒ်သိးပကသၣ်ထီၣ်အဂီၢ်န့ၣ်, ကစၢ်ယ့ၣ်ၡူးခရံာ်တဲဝဲဒၣ်, ပဘၣ်အိၣ်လၢအပူၤ, ဖဲပအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် ပကသၣ်ထီၣ်လီၤ. ပမ့ၢ်တအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် ပသၣ်ထီၣ်တသ့နီတဘျီဘၣ်. ဘၣ်မနုၤကစၢ်ယ့ၣ်ၡူးခရံာ်တဲဝဲဒၣ် မ့တမ့ၢ်လၢယၤန့ၣ် သုမၤတၢ်တသ့နီတမံၤဘၣ်. အဃိတၢ်တုၤတမံၤ လဲၤဒီးသၣ်ထီၣ်, တၢန့ၣ် သၣ်ထီၣ်တၢ်အဲၣ်တၢ်ကွံတက့ၢ်. 1 ယိၤဟၣ်အဆၢဒိၣ် 4 အဆၢဖိ 12, ပမ့ၢ်အဲၣ်လိာ်ကွံလိာ်ပသးဒီးယွၤအိၣ်ဝဲလၢပပူၤ, ဒီးအတၢ်အဲၣ်တၢ်ကွံလၢထီၣ်ပှဲၤထီၣ်လၢပပူၤလီၤ. အဃိဒီးဖဲပအိၣ်လၢ ဖဲယွၤအိၣ်လၢပပူၤ, ပအိၣ်လၢယွၤအပူၤန့ၣ် ပကစးထီၣ်တၢ်အဲၣ်တၢ်ကွံလီၤ. ကလၤတံ အဆၢဒိၣ် 5 အဆၢဖိ 13 န့ၣ် တဲဝဲဒၣ်ဒ်အံၤ, မ့မ့ၢ်လၢတၢ်အဲၣ်တၢ်ကွံန့ၣ် မၤစၢၤလိာ်သုသးတ့ၢ်. စီၤပီလူးတဲ ပာ်စ့ၢ်ကီးဝဲဒၣ်လၢ လဲၤသုဝဲလၢတၢ်အဲၣ်တၢ်ကွံအပူၤ ဒ်ခရံာ်အဲၣ်ပှၤကွံပှၤ, ဒီးဟ့ၣ်လီၤအသးလၢပဂီၢ်. အဃိန့ၣ် ပှၤခရံာ်ဖိ ဘၣ်စးထီၣ်တၢ်အဲၣ်တၢ်ကွံ, ဒ်သိးပကစးထီၣ်တၢ်အဲၣ်တၢ်ကွံအဂီၢ်န့ၣ် ပကအိၣ်ဆိးလၢခရံာ်အတၢ်အဲၣ်တၢ်ကွံတက့ၢ်. စီၤပီလူးတဲဝဲဒၣ်, ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး ယမ့ၢ်တၢ်ကလီကလီလီၤ. တၢ်ခံမံၤတမံၤ လဲၤစးထီၣ်တၢ်သူၣ်ခုသးခု, လဲၤစးထီၣ်တၢ်သူၣ်ခုသးခု. ယိၤဟၣ်အဆၢဒိၣ် 15 အဆၢဖိ 11 န့ၣ်, ဒ်သိးယတၢ်သးခုကအိၣ်ဆိးလၢသုပူၤဒီး သုတၢ်သးခုကလၢထီၣ်ပှဲၤထီၣ်ဒီး ယစံးဘၣ်တဲဘၣ်သုလံ. ကစၢ်ယ့ၣ်ၡူးခရံာ်အဲၣ်ဒိးဝဲဒၣ်လၢပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပကအိၣ်ဒီးတၢ်သးခု, တၢ်သးခုဒ်လဲၣ်. ပကသးခုလၢယွၤအပူၤ. လံာ်ယိၤဟၣ်အဆၢဒိၣ် 17 အဆၢဖိ 14 န့ၣ်, ဒ်သိးအဝဲသ့ၣ်ကအိၣ်ဒီးယတၢ်သးခု လၢထီၣ်ပှဲၤထီၣ်လၢအပူၤဒၣ်ဝဲလီၤ. စီၤပီလူးတဲဝဲ သးခုလၢကစၢ်အပူၤ တဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. အဃိန့ၣ် လီၤဆီဒၣ်တၢ်ပှၤခရံာ်ဖိသ့ၣ်တဖၣ်န့ၣ် ပဘၣ်လဲၤဒီးသးထီၣ်န့ၣ် တၢ်သးခု, ဒ်ပစံးတၢ်အသိး သးခုသကိးလၢယွၤအတၢ်မၤတက့ၢ်. တၢ်သၢမံၤတမံၤ လဲၤဒီးစးထီၣ်တၢ်ဃူတၢ်ဖိး, လဲၤဒီးစးထီၣ်တၢ်ဃူတၢ်ဖိး. လံာ်ယိၤဟၣ်အဆၢဒိၣ် 14 အဆၢဖိ 27 န့ၣ်, ယပာ်လီၤတဲာ်တၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ် ယဟ့ၣ်လီၤသုလီၤ. ပပှၤခရံာ်ဖိ ပှၤစူၢ်က့ၤနာ်က့ၤတၢ် ဘၣ်အိၣ်ဒီးတၢ်ဃူတၢ်ဖိး. ပမ့ၢ်တအိၣ်ဒီးတၢ်ဃူတၢ်ဖိးဘၣ်ဒီး အခီပညီ ပတတူၢ်လိာ်ခရံာ်အတၢ်ဃူတၢ်ဖိး လၢအဟ့ၣ်ပှၤအဃိလီၤ. လံာ်ယိၤဟၣ်အဆၢဒိၣ် 16 အဆၢဖိ 33, ယစံးဘၣ်သုလၢတၢ်န့ၣ်တဖၣ် ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. သုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. ဘၣ်ဆၣ်ဒီးလံာ်စီဆှံတဲဝဲဒၣ် တၢ်ဃူတၢ်ဖိးတအိၣ်ဒီး ပှၤတတီတလိၤဘၣ်. ဒ်ပစံးတၢ်အသိး ပှၤလၢတနာ်ယွၤတဖၣ်န့ၣ် တအိၣ်ဒီးတၢ်ဃူတၢ်ဖိးဘၣ်. လံာ်ထါစံးထီၣ်ပတြၢၤ 119 အဆၢဖိ 165 န့ၣ်, ပှၤလၢအအဲၣ်နတၢ်သိၣ်တၢ်သီတဖၣ်န့ၣ် အိၣ်ဒီးတၢ်ဃူတၢ်ဖိးအါမးလီၤ. ဒီးတၢ်လီၤဃံၤအလီၢ်တအိၣ်ဘၣ်ဒီးအီၤဘၣ်. အဃိသတးဒီးစီၤပီလူးတဲဝဲဒၣ်ဒ်အံၤ, မ်ခရံာ်အတၢ်ဃူတၢ်ဖိး ပၢတၢ်လၢသုသးကံၢ်ပူၤတက့ၢ်. ပှၤခရံာ်ဖိလၢအိၣ်လၢခရံာ်အပူၤန့ၣ် ကစးထီၣ်တၢ်ဃူတၢ်ဖိးလီၤ. ဒီးတၢ်လွံၢ်မံၤတမံၤ, လဲၤဒီးစးထီၣ်တၢ်ဝံသးစူၤ, လဲၤဒီးစးထီၣ်တၢ်ဝံသးစူၤ. ကစၢ်ခရံာ်ဘၣ်လဲၤခီဖျိတၢ်အါမံၤလၢတၢ်အိၣ်မူတၢ်လဲၤခီဖျိလၢအိၣ်မူလၢဟီၣ်ခိၣ်အဆၢကတီၢ်လီၤ. အပျဲၢ်အဘီၣ် 12 ဂၤအိၣ် 12 မံၤလီၤ. ဘၣ်လဲၤခီဖျိတၢ်ကလုာ်ကလုာ်, ဘၣ်ဆၣ်ဒီး ပကစၢ်ယ့ၣ်ၡူးခရံာ်အိၣ်ဒီးတၢ်ဝံသးစူၤလီၤ. အိၣ်ဒီးတၢ်ဝံသးစူၤ, ဒီးထီဘိန့ၣ်သိၣ်လိအပျဲၢ်အဘီၣ်သ့ၣ်တဖၣ်လၢတၢ်ဝံသးစူၤလီၤ. လံာ်လူၤကၣ်အဆၢဒိၣ် 21 အဆၢဖိ 19, မၤန့ၢ်သုသးလၢတၢ်ဝံသးစူၤတက့ၢ်. လံာ်ယၤကိာ် 1 အဆၢဖိ 3 တဲဝဲဒၣ်အံၤ, အဂ့ၢ်ဒ်အံၤ, သုသ့ၣ်ညါလၢတၢ်မၤကွၢ်သုတၢ်နာ်န့ၣ် ဒုးအိၣ်ထီၣ်တၢ်ဝံသးစူၤ. တၢ်ဝံတၢ်ဆူၣ်လီၤ. ခရံာ်ဖိလၢအိၣ်လၢခရံာ်အပူၤန့ၣ် ပသးထီၣ်တၢ်ဝံတၢ်ဆူၣ်လီၤ. အဂ့ၢ်ဒ်လဲၣ်, ပှၤခရံာ်ဖိဘၣ်အိၣ်မူလီၤဂာ်ဒီး ကစၢ်ယ့ၣ်ၡူးခရံာ်အဃိလီၤ. တဘျီဘျီ တၢ်ဝံတၢ်ဆူၣ်တအိၣ်ဒီးပှၤဘၣ်. အဂ့ၢ် မ့ၢ်လၢပတအိၣ်လၢခရံာ်အပူၤ, ခရံာ်တအိၣ်လၢပပူၤလီၤ. ပကဘၣ်ခရံာ်ဖိန့ၣ် ဘၣ်လဲၤဒီးသးထီၣ်တၢ်ဝံတၢ်ဆူၣ်, ဒီးတၢ်ဂ့ၢ်မ့ၢ်တမံၤန့ၣ် လဲၤဒီးသးထီၣ်တၢ်သူၣ်ဆူၣ်သးဆူၣ်. လံာ်မးသဲအဆၢဒိၣ် 5 အဆၢဖိ 5 န့ၣ် ပှၤလၢအသးဆူၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲဒီးအဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သးထံဂုၤကဝီၤလီၤ. ကန့ၢ်ဘၣ်သးထံဂုၤကဝီၤလီၤ. အခီပညီ ဒ်ပစံးတၢ်အသိး တၢ်ဆိၣ်ဂ့ၤအကလုာ်ကလုာ်လီၤ. လံာ်ဖံလံးပံးစူး အဆၢဒိၣ် 6 အဆၢဖိ 5, သုသူၣ်ဆူၣ်သးဆူၣ်အံၤ မ်အိၣ်ဖျါလၢပှၤခဲလၢာ်အမဲာ်ညါတက့ၢ်. သုသူၣ်ဆူၣ်သးဆူၣ်အံၤ မ်အိၣ်ဖျါလၢပှၤခဲလၢာ်အမဲာ်ညါတက့ၢ်. တဘျီဘျီ ပကလၢပသးဆူၣ်အဃိသတးဒီး ဒုးအိၣ်ထီၣ်တၢ်ကမၣ်, ဒုးအိၣ်ထီၣ်တၢ်လီၤတံၢ်သ့ဝဲဒၣ်န့ၣ်လီၤ. ပတိၢ်နီၣ်ဆၢဒိၣ် 22 ဆၢဖိ 6 န့ၣ်, သုသူၣ်ဆူၣ်သးဆူၣ်, တၢ်သူၣ်ဆူၣ်သးဆူၣ်ဒီးတၢ်ပျံၤယွၤန့ၣ် အကတၢၢ်မ့ၢ်တၢ်ထူးတၢ်တီၤ, ဒီးတၢ်လၤကပီၤဒီးတၢ်မူလီၤ. ပပှၤခရံာ်ဖိလၢအိၣ်လၢခရံာ်အပူၤ ကသးထီၣ်တၢ်သူၣ်ဆူၣ်သးဆူၣ်န့ၣ်လီၤ. ကစၢ်ယ့ၣ်ၡူးတဲဝဲဒၣ်, မၤလိ မၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးဆိၣ်, ယသးဆီၣ်လီၤယသးလီၤ. ဒီးတၢ်ဃုမံၤတမံၤ, လဲၤဒီးသးထီၣ်တၢ်မၤဂ့ၤတၢ်, လဲၤဒီးသးထီၣ်တၢ်မၤဂ့ၤတၢ်. ပှၤခရံာ်ဖိ ဘၣ်အိၣ်မူလီၤဂာ်ဒီးကစၢ်ယ့ၣ်ၡူးခရံာ်, အဃိန့ၣ်ကစၢ်ယ့ၣ်ၡူးခရံာ်အိၣ်မူမၤဂ့ၤတၢ်, အဃိန့ၣ်ပှၤခရံာ်ဖိ လၢအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် ကဲကစၢ်ယ့ၣ်ၡူးခရံာ် ကသးအိၣ်မၤဂ့ၤတၢ်လီၤ. နီၣ်တကါ လံာ်စီဆှံပာ်ဖျါဝဲ လၢထီၣ်ပှဲၤထီၣ်လၢတၢ်မၤဂ့ၤ လၢမနုၤအဃိလဲၣ်, လၢတၢ်အဲၣ်ကစၢ်ယ့ၣ်ၡူးခရံာ်အဃိလီၤ. အတၢ်မၤလၢဘၣ်ယမဲာ်ညါတမ့ၢ်တၢ်လူၤသီဘၣ်, မ့ၢ်တၢ်ထၢဆံးကါလီၢ်လံၤဆးကျၣ်ဝဲ ဟ့ၣ်လီၤဝဲဆူပှၤဖှီၣ်ဖိ, ဘၣ်ဆၣ်တၢ်လၢကစၢ်ယွၤပာ်ဒံးပာ်အဃိန့ၣ် သးတၢ်အိၣ်ဖျါလၢယွၤအမဲာ်ညါ, အဃိန့ၣ် ပဝဲခရံာ်ဖိစ့ၢ်ကီး တဘျီဘျီဖဲပှၤလိၣ်ဘၣ်တၢ်မၤစၢၤ ပမၤစၢၤပမၤဂ့ၤ လၢမနုၤအဃိလဲၣ်, လၢပအဲၣ်ကစၢ်ယ့ၣ်ၡူးခရံာ်အဃိလီၤ. လၢပအဲၣ်ကစၢ်ယ့ၣ်ၡူးခရံာ်အဃိလီၤ. အဃိန့ၣ် ပှၤလၢအဲၣ်ကစၢ်ယ့ၣ်ၡူးခရံာ်န့ၣ် အိၣ်ဒီးခရံာ်တၢ်အဲၣ်, အိၣ်ဒီးသးလၢမၤစၢၤမၤဂ့ၤတၢ်လီၤ. ဒီးတၢ်လွံၢ်မံၤတမံၤ, တၢ်နွံမံၤတမံၤ, လဲၤဒီးသးထီၣ်တၢ်စူၢ်တၢ်နာ်, လဲၤဒီးသးထီၣ်တၢ်စူၢ်တၢ်နာ်. စီၤပီလူးတဘျီမ့ၢ်ပှၤလၢအထီဒါခရံာ်, ဘၣ်မနုၤအဝဲဟဲအိၣ်ဖျဲၣ်ထီၣ်လၢ ဖါရံၤၡဲအအိၣ်တမ့ၢ်တၢ်တီတမၢကမၣ်ဘၣ်. ဘၣ်ဆၣ်ဒီးဖဲကစၢ်ယ့ၣ်ၡူးခရံာ်ဃုထၢအီၤ, အဝဲသးထီၣ်တၢ်နာ်လၢအပှဲၤလီၤ. တဲဝဲဒၣ်ဒ်လဲၣ်, ယဘၣ်တၢ်နးတၢ်ဖှီၣ်ဘၣ်ဆၣ်ယမ့ၢ်ကစၢ်ဘၣ်. အဂ့ၢ်ဒ်အံၤ, ယစူၢ်က့ၤနာ်က့ၤမတၤမတၤန့ၣ် ယသ့ၣ်ညါ, ဒီးယနာ်လၢကပၢၤတၢ်လၢယပာ်တၢ်လၢအစုပူၤသ့ဝဲတုၤမုၢ်နံၤတနံၤန့ၣ်လီၤ. စီၤပီလူး ဖဲအိၣ်လၢခရံာ်အပူၤန့ၣ် သးထီၣ်တၢ်နာ်, အတၢ်နာ်န့ၣ်ထံဆးဂ့ၤမး, အိၣ်လၢဃိာ်ပူၤကဘၣ်တၢ်မၤသံဝဲလီၤ. ဘၣ်ဆၣ်ဟ့ၣ်ဂံၢ်ဟ့ၣ်ဘါစီၤတံၤမသ့း လၢကတီဒီးအတၢ်နာ်, ဒီးမၤယွၤအတၢ် ဒီးတၢ်ကတိၤလၢခံကတၢၢ်လၢအဝဲကတိၤန့ၣ် တၢ်ဒုးလၢအဂ့ၤန့ၣ်ယဒုးလံ, တၢ်ဃ့န့ၣ်ယဃ့လံ, ယပၢၤဃာ်တၢ်နာ်တက့ၢ်. စီၤပီလူးလၢ အဃိန့ၣ်သးထီၣ်တၢ်နာ် ဒီးတၢ်ဃိးမံၤတမံၤ, လဲၤဒီးသးထီၣ်တၢ်ဆီၣ်လီၤသး, လဲၤဒီးသးထီၣ်တၢ်ဆီၣ်လီၤသး. လံာ်စီဆှံပာ်ဖျါဝဲဒၣ် ယွၤတြီဃာ်ပှၤပာ်ထီၣ်ထီသးဒီး ဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤလၢအဆီၣ်လီၤအသးလီၤ. ကစၢ်ယ့ၣ်ၡူးခရံာ်စးထီၣ်လၢအိၣ်ဖျဲၣ် တုၤလၢသံတဆံန့ၣ် ထီဆီၣ်လီၤသး, ဒီးသိၣ်လိအပျဲၢ်အဘီၣ်သ့ၣ်တဖၣ်လၢတၢ်ဆီၣ်လီၤသး, သ့အပျဲၢ်အဘီၣ်အထံ အဃိန့ၣ် ဒ်ကစၢ်ယ့ၣ်ၡူးခရံာ်ဆီၣ်လီၤသးအသိးန့ၣ် အဲၣ်ဒိးဝဲဒၣ်ပဝဲခရံာ်ဖိသ့ၣ်တဖၣ် ပအိၣ်ဒီးတၢ်ဆီၣ်လီၤသးန့ၣ်လီၤ. လံာ်ကတိၤဒိ အဆၢဒိၣ် 15 အဆၢဖိ 33 န့ၣ် လၢတၢ်ယူးယီၣ်ယွၤအပူၤန့ၣ် တၢ်မၤလိမၤဒိးအိၣ်ဝဲဒၣ်လီၤ. ဒီးတၢ်ဆီၣ်လီၤသးလဲၤတၢ်လၢတၢ်လၤကပီၤအမ့ၢ်ဒၣ်လီၤ. 1 ပ့းတရူး အဆၢဒိၣ် 3 အဆၢဖိ 8 န့ၣ် လၢခံကတၢၢ်န့ၣ် မ်ပှၤခဲလၢာ်ကဲထီၣ်ပှၤသးတဖျၢၣ်ဃီ, ပှၤဒိဃုာ်တၢ်, ပှၤအဲၣ်ဒီပုၢ်ဝဲၢ်, ပှၤသးကညီၤတၢ်, ပှၤဆီၣ်လီၤသးတက့ၢ်. ကစၢ်ယ့ၣ်ၡူးခရံာ်အဲၣ်ဒိးဝဲဒၣ်လၢ ပကဆီၣ်လီၤပသး, တအဲၣ်ဒိးလၢ ပကပာ်ထီၣ်ထီသးဘၣ်. အဃိသတးဒီးလဲၤသးထီၣ် တၢ်ဆီၣ်လီၤသး, ဒီးတၢ်ခံမံၤတမံၤ တတဲတမံၤလီၤ. လဲၤဒီးသးထီၣ် တၢ်ကီၢ်သူၣ်ကီၢ်သးတက့ၢ်. တၢ်ကီၢ်သူၣ်ကီၢ်သး အဝဲန့ၣ်မ့ၢ်တၢ်အကါဒိၣ်လၢပတၢ်အိၣ်မူပူၤ, လၢပတၢ်ဘၣ်ထွဲ, ဒီးလၢပတၢ်ဖံးတၢ်မၤစ့ၢ်ကီးလီၤ. 1 ပ့းတရူး အဆၢဒိၣ် 5 အဆၢဖိ 8 တဲဝဲဒၣ်ဒ်အံၤ, ကီၢ်သုသးတက့ၢ်, ဆိးကီၤတက့ၢ်, ဒ်ခ့ကယုၢ်ကညီလိၤလိၤအသိးန့ၣ်, သုဒုၣ်သုဒါမုၣ်ကီၤလံၢ်ဟးဂီၤအီၤဃုပှၤလၢကယုၢ်ဝဲလီၤ. စ့ၢ်ကီးအံၤ တကီၢ်သူၣ်ကီၢ်သး အဃိန့ၣ် အပုၢ်ဒၣ်လဲာ်မၤသံဝဲ. အဃိန့ၣ် တၢ်တကီၢ်သူၣ်ကီၢ်သးန့ၣ် ဒုးအိၣ်ထီၣ်တၢ်ကမၣ်, ဒုးအိၣ်ထီၣ်တၢ်လီၤကွံ, ဒီးဒုးအိၣ်ထီၣ်စ့ၢ်ကီးတၢ်ကီတၢ်ခဲလီၤ. အဃိန့ၣ် ကစၢ်ယ့ၣ်ၡူးခရံာ်ဒုးပလီၢ်အပျဲၢ်အဘီၣ်န့ၣ် လၢကအိၣ်ဒီးတၢ်ကီၢ်သူၣ်ကီၢ်သးန့ၣ်လီၤ. တၢ်ကတိၤလၢခံလီၤ. တနံၤညါအံၤ ပတၢ်ဂ့ၢ်မိၢ်ပှၢ် လဲၤဒီးသးထီၣ်, လဲၤဒီးသးထီၣ်. ကစၢ်ယ့ၣ်ၡူးတဲဝဲဒၣ် သုဃုထၢယၤတမ့ၢ်ဘၣ်, မ့ၢ်ယဃုထၢသုဒီးပာ်လီၤသု. အဃိန့ၣ် ပှၤခရံာ်ဖိခဲလၢာ် ပဘၣ်သ့ၣ်ညါ ကစၢ်ယွၤဃုထၢပှၤ. အဃိန့ၣ် ဖဲပလဲၤ ဖဲပအိၣ်န့ၣ် ပဘၣ်ကဲဘျုးကဲဖှိၣ်ကဲလၤကဲကပီၤလၢ ကစၢ်ယွၤအဂီၢ်န့ၣ် အဝဲမ့ၢ်တၢ်လၢပကြၢးစံး ပာ်သူၣ်ပာ်သးဒိၣ်ကတၢၢ်န့ၣ်လီၤ. ကစၢ်ယ့ၣ်ၡူးခရံာ်ဟးထီၣ်လၢဘ့းတနံၤ တၢ်သးဝံၣ်အသး ထံၣ်ဝဲဒၣ်ချၢၣ်ဒၢတထံၣ်အိၣ်ဒီးအလၣ်, လဲၤကွၢ်ဝဲမ့ၢ်ကထံၣ်န့ၢ်အသးတဘျီဘျီ, ကိးဝဲအီၤဧါ, လဲၤဝဲ, တထံၣ်အသးနီတဘျီဘၣ်, အိၣ်ထဲအလၣ်လီၤ. ဖဲန့ၣ်ကစၢ်ယ့ၣ်ၡူးခရံာ်ထိၣ်အီၤ ဆူၣ်ဒၢချၢၣ်ဒၢ, မ်ပှၤသုတအီၣ်တၢ်သးလၢနလိၤနီတဂၤနီတခီတဂ့ၤ. တုၤမ့ၢ်မုၢ်ဆ့ၣ်ထီၣ်လဲၣ်, စီၤပ့းတရူးထံၣ်ဝဲဒၣ်သ့, ချၢၣ်ဒၢတထံၣ်န့ၣ် ဃ့ထီဃုာ်ဝဲဒၣ်န့ၣ်လီၤ. ဒ်သိးလံာ်လူၤကၣ်အဆၢဒိၣ် 3 အဆၢဖိ 9 န့ၣ်တဲဝဲဒၣ်ဒ်အံၤ, ခဲကနံၣ်အံၤ ကွၢ်ပာ်လီၤအသးလၢသ့ၣ်အခီၣ်ထံးလံ. ကယဲၢ်သ့ၣ်လၢအတသးထီၣ်တၢ်သးလၢအဂ့ၤန့ၣ်, တၢ်သးအဂ့ၤတထံၣ်လၢ်လၢ်န့ၣ်, ဘၣ်ကူၣ်ကွံာ်အီၤ, ဒီးပာ်ဘျုးလီၤကွံာ်အီၤလၢမ့ၣ်အူပူၤလီၤ, မ့ၣ်အူပူၤလီၤ. ကစၢ်ယွၤအဲၣ်ဒိးဝဲဒၣ်လၢပကသးထီၣ်, ပကဘၣ်သးထီၣ်, ပမ့ၢ်တသးထီၣ်န့ၣ် တၢ်တကိးကွံာ်ဘၣ်, တၢ်ဆိၣ်အၢလီၤပျံၤမး. အဃိန့ၣ် ပဘၣ်အိၣ်လၢခရံာ်အပူၤ, ကစၢ်ယ့ၣ်ၡူးတဲဝဲဒၣ် အိၣ်ဆိးလၢတၢ်အဲၣ်အပူၤ, ပမ့ၢ်အိၣ်ဆိးလၢခရံာ်တၢ်အဲၣ်ပူၤ ပကသးထီၣ်ကကွၢ်ကတၢၢ်လီၤ. ပှၤလၢတသးန့ၣ် တၢ်ကကျီၤကွံာ်လီၤ. ပှၤလၢအသးထီၣ်န့ၣ် ဒ်သိးကသးအါထီၣ်အဂီၢ်န့ၣ် တၢ်ပဲာ်ထံဆီတလဲ. လံာ်မးသဲအဆၢဒိၣ် 7 အဆၢဖိ 16 န့ၣ်, သုကသ့ၣ်ညါအီၤလၢအတၢ်သးလီၤ. မ့မ့ၢ်တခီသးဒီး ခီဖျိ ပသ့ၣ်ညါတခီထူၣ်လၢ မ့မ့ၢ်ပနွဲၣ်သးဒီး ပနွဲၣ်ထူၣ်လၢ သုကသ့ၣ်ညါအီၤလၢအတၤသၣ်လီၤ. အဃိန့ၣ်ဒီပုၢ်ဝဲၢ်ခရံာ်ဖိလၢတၢ်အဲၣ်ဖဲလဲၣ်သ့ၣ် လဲၤဒီးသးလီၤ. ပတၤသၣ်ကဒုးနဲၣ်ဖျါပတၢ်မၤလိာ်လီၤ. ပတၤသၣ်ကဒုးနဲၣ်ဖျါထီၣ်ပတၢ်မ့ၢ်တၢ်လီၤ. လဲၤဒီးသးထီၣ်. ကစၢ်ယွၤဆိၣ်ဂ့ၤကလုၢ်ကထါတက့ၢ်. တၢ်ဘျုး.